ဘၣ်ဃးလၢအဝဲသ့ၣ်အကျိၣ်စ့လၢအလီၤမၢ်သ့ၣ်တဖၣ်န့ၣ် အမၤဒံဘူတဲာ်ကဃးတၢ်သ့ၣ်တဖၣ်န့ၣ်န့ၣ် ထံၣ်ဝဲလၢပှၤတဂၤဖိခံဂၤဖိ ဟးတဲဟးဂ့ၤဟးဂီၤန့ၣ်န့ၣ် မ့ၢ်ပဝဲဒၣ်ပှၤတဂၤဖိခံဂၤဖိဧါ မ့ၢ်ပှၤဒ်လဲၣ်န့ၣ်န့ၣ်န့ၣ် ပအဲၣ်ဒိးပျးလီၤ ပပုၢ်ပဝဲၢ် ပသမူသကိးသ့ၣ်တဖၣ်န့ၣ်န့ၣ် ပအဲၣ်ဒိးပျးလီၤမး အဝဲ ကွၢ်ကွၢ် ဒီးပကပာ်ဖျါလီၤတဂၤလၢတၢ်အိၣ်သး တဂၤလၢတၢ်ထံၣ် ဒီးဘၣ်ဃးလၢကျိၣ်စ့တခါအံၤန့ၣ်န့ၣ် ပတဲတီတီလီၤပဝဲဒၣ်အံၤန့ၣ်န့ၣ် ပတဲတီတီလၢ ပဝဲဒၣ်တဘၣ်ဃးလၢ တၢ်ကရၢကရိနီတဖုဘၣ် ပဂဲၤဆၢထၢၣ်ဒၣ်လၢ ပပှၤကလုာ် ပပှၤကလုာ်ခၢၣ်စးလိၤလိၤ ဒ်သိးကျိၣ်စ့သ့ၣ်တဖၣ်အံၤန့ၣ်န့ၣ် ဒ်သိးခါက့ၤပာ်ဖျါထီၣ်ဝဲ သုမၤဒ်လဲၣ် သုအီၣ်ဒ်လဲၣ် အလဲၤလီၤကမူၤလီၤကမၣ်ဒ်လဲၣ် ဟဲက့ၤထီၣ်အၢၣ်လီၤသုသး ဟဲက့ၤထီၣ်ပာ်ဖျါလီၤသုကစၢ်သးလိၤလိၤဘျၢဘျၢ ပှၤပတၢ်ထံၣ်န့ၣ်ကကန့ၣ်လီၤ. အဃိန့ၣ်န့ၣ် အဝဲတဲဝဲလၢပတဲဟးဂီၤအဝဲသ့ၣ်အဃိန့ၣ်န့ၣ် တၢ်လၢပတဲဟးဂီၤတတဲဟးဂီၤ ပှၤတဂၤဖိခံဂၤဖိ အတၢ်တဲဟးဂီၤပှၤလီၤအဃိန့ၣ်န့ၣ် မ့ၢ်ပတဲဟးဂီၤတတဲဟးဂီၤန့ၣ်န့ၣ် ပက တဂၤဒီးတဂၤပကပာ်ဖျါထီၣ်ပတၢ်ထံၣ်မး ကဲ OK မတၤအဲၣ်ဒိးတဲလဲၣ်တဲ ကဲအဝဲ နတဲပျးကဲဝဲ အဝဲသရၣ်မိၤၡ့ နတဲပျးကဲဖိ အဝဲခီဖျိလၢ နတၢ်ထံၣ်ကလဲၣ် ဘၣ်ဃးလၢကျိၣ်စ့ခါန့ၣ် ဒီးယတၢ်ထံၣ် နလီၤတိၢ်လီၤဆီလၢအဂုၤအဂၤတအိၣ်ဝဲလၢဒ်သိးလၢအပူၤကွံာ်လၢပတဲတ့ၢ်လၢပဂဲၤဆၢထၢၣ်တ့ၢ်လံအသိးဒီး ပလိၣ်ဝဲဒၣ်မ့ၢ်ဧါ တၢ်ခဲလၢာ်တၢ်မ့ၢ်တၢ်တီ ဒ်သိးပတဲတ့ၢ်ဝဲအပူၤကွံာ်န့ၣ် နတၢ်ကတိၤလၢအပူၤကွံာ်တဲလၢကထုးဒီးကျိၣ်ကထုးဒီးစ့ တၢ်ဆၢကတီၢ်ဘၣ်န့ၣ် ကဟ့ၣ်ကျိၣ်ဟ့ၣ်စ့လါဝဲန့ၣ် အသီဝဲန့ၣ်မ့ၢ်ဧါ ဘၣ်ဆၣ်န့ၣ် ပတထံၣ်နီတမံၤဘၣ် ဒီးတနီၤကျါဒီး ပှၤတဲလၢပဟ့ၣ်တၢ်ဆိဧါ မ့တမ့ၢ်ယပျံၤတၢ်လံဧါ ဒ်တဲဝဲ ခရံာ်ဟံၣ်ရိၣ်န့ၣ် ပှၤပျံၤတၢ်မး နခရံာ်ဟံၣ်ရိၣ်န့ၣ်တပျံၤတၢ်ဘၣ် အိၣ်ခိးကနၣ်ဟုၣ်ဒီးမးမးလီၤ တၢ်ဘၣ်ထဲလဲၣ်ကမၣ်ထဲလဲၣ်န့ၣ် ပလိၣ်ဘၣ်သးထီဘိန့ၣ် ယနၢ်ဟူလၢပှၤတဲလၢပာ်ဖျါထီၣ်တၢ်မတၤ အဃိန့ၣ်န့ၣ် ပှၤပာ်ဖျါထီၣ်ဝဲတဂၤဘၣ်တဂၤတဂၤဘၣ်တဂၤ ဘၣ်ဆၣ်သနာ်က့ အဝဲန့ၣ်သုးတၢ်ဆၢကတီၢ် ဒ်သိးလၢအပူၤကွံာ်တဲဝဲဒၣ်ဧါ ပဝဲန့ၣ် ပတလိၣ်ဘၣ်သးဒ်န့ၣ်ဘၣ် ဒ်သိးအပူၤကွံာ် ပမုၢ်ဂၤဖါတံၢ်တံၤဖိသကိးဖိသ့ၣ်တဖၣ်ဟဲ လိၣ်ဘၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်လၢ ကဘၣ်ဟဲက့ၤပာ်ဖျါထီၣ်က့ၤဝဲ ကဘၣ်ဟ့ၣ်က့ၤဝဲ ပှၤတနီၤဃ့ယၤကျိၣ်စ့အိၣ်ဒံးမ့ၢ်ဧါ လိၣ်ဘၣ်ယၤစ့သ့ၣ်တဖၣ်အဃိန့ၣ်န့ၣ် ပဝဲန့ၣ် ပအဲၣ်ဒိးတဲသးလၢ တလိၣ်မၤယံာ်တၢ်ဆၢကတီၢ်ဘၣ် တၢ်လိၤန့ၣ်တဲအီၤလိၤလိၤဖိ ဒီးစ့လၢတဲဝဲလၢလဲၤဟ့ၣ်လီၤဝဲဒၣ် တၢ်ပိာ်မုၣ်တဂၤန့ၣ် ကပှ့ၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် ဟ့ၣ်လီၤဝဲလံ ဘၣ်ဆၣ်သနာ်က့န့ၣ် ပတထံၣ်လၢတၢ်ပိာ်မုၣ်အတဲဒၣ်လၢအကစၢ်နီတထံၣ်ဘၣ်, ဒီးတကးဒံးဘၣ်, တတဲလၢအကစၢ်ပတဲဘၣ်, အိၣ်လီၤဝဲ ဘျံးကဒံဘျံးကဒါလၢတၢ်အိၣ်ဖှိၣ်ပူၤလီၤ ဒ်လၢအကစၢ်တဖှဲးန့ၣ်, ပမ့ၢ်ကွၢ်လၢ KTG ပှၤမၤသကိးဒီးလၢအဂုၤအဂၤသ့ၣ်တဖၣ်န့ၣ် တသ့ၣ်ညါထွဲနီတမံၤဘၣ် တၢ်အိၣ်သးကလဲၣ်ကလဲၣ်န့ၣ်, အဃိန့ၣ် ပကဘၣ်ဆိကမိၣ်ထံတၢ်ဂ့ၢ်တခါတခါ, မ့ၢ်တက့ၢ် မ့ၢ်ကနၣ်လၢအဝဲတခါတဲဒီးဝဲဒၣ်လၢ 2 နံၣ်တကအိၣ်န့ၣ် ကလီၤဝဲလၢအန့ၣ်, အနီၢ်ကီၢ်တၢ်န့ၣ် မ့ၢ်က့ၤဆိကမိၣ်ထံဒ်သိးလၢကျိၣ်စ့န့ၣ် တမ့ၢ်ဒ်န့ၣ်ဘၣ်. တၢ်လၢ 2 နံၣ်တကအိၣ်န့ၣ် အိၣ်ဒၣ်လၢပှၤဟံးဒီးကျိၣ်စ့သ့ၣ်တဖၣ်န့ၣ် အိၣ်လၢပှၤကလဲၤမၤအီၤစံးဘှါယ့, ပှၤကဆးငါလီၤစ့အအံၣ်, ဆၢကတီၢ်မ့ၢ်ဘၣ်န့ၣ် ပှၤကထုးဖှိၣ်ကျိၣ်စ့သ့ၣ်တဖၣ်န့ၣ် အပှ့ၤကန့ၣ်လီၤ. ဘၣ်မနုၤန့ၣ် ဆၢကတီၢ် 2 နံၣ်တကအိၣ်န့ၣ် မ့ၢ်တလါန့ၣ် ကဟ့ၣ်ဝဲထံန့ၣ်ထံန့ၣ် မ့တမ့ၢ်လၢလၢအကြၢးဘၣ်ဘၣ် မ့ၢ်လၢယၤလၢယတၢ်ဆိကမိၣ် ယတၢ်ပဲာ်ထံနီၤဖးဒီး ယတၢ်ဃုသ့ၣ်ညါတဂၤဟီဒီး, မ့ၢ်နဟ့ၣ်လီၤပှၤကျိၣ်ပှၤစ့လံဘျီန့ၣ်န့ၣ်, စ့နဟ့ၣ်လီၤထံန့ၣ် ကဘၣ်ဟဲက့ၤထံန့ၣ်လီၤ. မ့ၢ်တၢ်မ့ၢ်တၢ်တီဘၣ်န့ၣ်မ့ၢ်ဧါ, ပှၤတဂၤန့ၣ် ကပှ့ၤဟီၣ်ခိၣ် နပှ့ၤဟီၣ်ခိၣ်မ့ၢ်တကဲထီၣ်ဘၣ်န့ၣ် မ့ၢ်သ့န့ၣ် ကဘၣ်ဟ့ၣ်အါထီၣ်ဘၣ် ခီဖျိလံၣ်အလီၢ်န့ၣ် ကဘၣ်ဟ့ၣ်အါထီၣ်ဒံးလၢအစးဒံးဟီ, မ့မ့ၢ်အကလီၢ် 40 န့ၣ် ကဘၣ်ဟ့ၣ်ဘၣ်ကလီၢ် 45 ကလီၢ်ဒံး အဝဲကဲသးယဲန့ၣ် တၢ်တမံၤတမံၤတဘၣ်နၢ်ပၢၢ်ယဲန့ၣ်မး. အဃိန့ၣ် ယတၢ်ထံၣ်ဒ်သိးလၢအပူၤကွံာ် Christian ဒီးပာ်ဖျါထီၣ်ဝဲနာ်က့သ့ၣ် ယကွၢ်ဂၤတဘၣ်ဘျီးဘၣ်ဒါဘၣ်. အဃိန့ၣ် ဘၣ်ဆိကမိၣ်အံၤ Christian ဒီးန့ၣ်ပာ်ဖျါဝဲန့ၣ် လၢပတဲလၢတဘၣ်ဘျီးဘၣ်ဒါလၢ သရၣ်နၢ်ထၢဖိဒီးအူကွဲး ပာ်ဖျါထီၣ်ဝဲတဘၣ်ဘျီးဘၣ်ဒါလၢၤဘၣ်. အပူၤကန့ၣ်ဟီ, ဘၣ်မနုၤလဲၣ် ပှၤလိၣ်ဘၣ်တၢ်မ့ၢ်တၢ်တီ တၢ်ဃူတၢ်ဖိး ပှၤလိၣ်ဘၣ်လၢကညီဖိကဒဲကဘၣ်မၤစၢၤကညီဖိ, ကညီဖိကဒဲကဘၣ်တိစၢၤမၤစၢၤကညီဖိ, ပှၤလိၣ်ဘၣ်ယဲန့ၣ် ပှၤဆီၣ်ထွဲမၤစၢၤလိာ်သးလီၤ. နီၢ်ကီၢ်တၢ်သ့ၣ်တဖၣ်ဟီဒ်န့ၣ် ပအဲၣ်ဒိးတဲသးတခါလၢ တၢ်တမံၤတမံၤန့ၣ် ပဘၣ်ဆိကမိၣ်ထံဂ့ၤ လီၤတံၢ်လီၤဆဲးတခါမး ယတဲသးယဲန့ၣ်. အဝဲ အူကွဲးနီၤ အူကွဲး Canada ဒီး အဝဲ ပှၤယူၤကီၢ်မး နီၢ်ထၣ်ဖိဧါ, နီၢ်ထၣ်ဖိနီၤ အဝဲပှၤခံဂၤန့ၣ် အဝဲ နီၢ်ကီၢ်ယတအဲၣ်ဒိးတဲယဲနီၤ အဝဲ ဘၣ်ပာ်ဖျါထီၣ်အီၤတနံၤညါတစဲးဒီးမးမး, ဘၣ်မနုၤအဃိလဲၣ် ပှၤပာ်ဖျါထီၣ် ပှၤတဲဖျါလဲၣ်ကလံမး မ့ၢ်အူကွဲးဒ်ယသ့ၣ်ညါအဂ့ၢ်နီၤ အဝဲန့ၣ်တမ့ၢ်သးလၢ ပှၤကမျၢၢ်ဖိအဲၣ်ဒိးထံၣ်ဂ့ၤလိၣ်ဘၣ်က့ၤဝဲလၢနကျိၣ်စ့လၢ အဝဲတၢ်သ့ၣ်တဖၣ်န့ၣ်လၢ တမ့ၢ်ထဲ ပှၤတဂၤခံဂၤမး ပှၤဒီဒီထံညါဒီး ပှၤပာ်ဖျါထီၣ်ဒ်န့ၣ် တဘျုးလါလံမ့ၢ်ဧါ, တဘျုးလါလံဒီး အဝဲပဘၣ်သးနၢ်ဟူလၢအူကွဲးဒီးနီၢ်ထၣ်ဖိခံဂၤန့ၣ် ကတိၤလီၤဒုးတဲနၢ်ဟူဂ့ၤအီၤဘၣ်ယဲ ကျိၣ်စ့အီၤဒ်တမ့ၢ်လၢပှၤတဂၤခံဂၤတမ့ၢ်ဧါမး ပှၤထံဖိကီၢ်ဖိဘၣ်ဒီးဒိၣ်ညါမး ကီၢ်ကိးဘ့ၣ်ဒဲးလီၤမး အဃိသတးန့ၣ် ယတအဲၣ်ဒိးတဲအါဘၣ် ယမ့ၢ်တဲဟါလီၤန့ၣ် အဝဲတလဲၤဘၣ်ဖုး မ့ၢ်အူကွဲးဂ့ၢ်ဒ်ယသ့ၣ်ညါမး ပှၤမ့ၢ်တသ့ၣ်ညါ ယသ့ၣ်ညါလံမး တၢ်ဘျုးလီၤ. အဝဲ မ့ၢ်ကွံာ်ပှၤတစဲးဖိဘၣ်ဃးလၢအဝဲဘၣ်ဃးလၢ ဘၣ်ဃးလၢ စ့ဒုးကကွဲၢ်လိာ်ပှၤကလီၤ ဘၣ်ဃးလၢ ကျိၣ်စ့ခဲအံၤန့ၣ် ပကဲဝဲပပှၤကညီဖိဒီတကလုာ်အကျိၣ်စ့လီၤမး. အဃိန့ၣ်န့ၣ် စ့တခါန့ၣ်န့ၣ် အဝဲသ့ၣ်တဲဝဲတၢ်ကတိၤဖုဖုဖိလၢ ပှၤလံၣ်အီၣ်အဝဲသ့ၣ် ဒီးအလီၤမၢ် ဘၣ်တၢ်ကျိၣ်စ့လၢအလီၤမၢ်န့ၣ်န့ၣ် အဝဲသ့ၣ်ကဘၣ်ဟဲပာ်ဖျါဝဲန့ၣ် အဝဲသ့ၣ်အမူဒါ တၢ်သနာ်က့န့ၣ်န့ၣ် ပှၤမ့ၢ်ကူကွၢ်အဝဲသ့ၣ်ဘၣ်ဃးလၢကျိၣ်စ့အဂ့ၢ်အီၤန့ၣ်န့ၣ် အဝဲသ့ၣ်န့ၣ်န့ၣ် ဆီၣ်တနၢၤဝဲဒ်သိး ဆီၣ်တနံၤဝဲဒ်သိး အဝဲသ့ၣ်ဒ်သိး အကအဲၣ်ဒိးထီၣ်ဝဲညီခီဧါ, အဲၣ်ဒိးပကတဲယၤလီၤ, အဲၣ်ဒိးဆီၣ်တနံၤဝဲဒ်သိးပှၤဒွံၣ်အတကျၢတကျံဘၣ်. အဃိန့ၣ်န့ၣ် ဘၣ်ဃးလၢ ပဆၢထၢၣ် အဝဲသ့ၣ်ဃ့ဝဲက့ၤ ဘၣ်ဃးလၢဆၢထၢၣ်တခါအံၤအဂ့ၢ်န့ၣ်န့ၣ်ဒ် ဘူးဝဲအါတလၢ နတဲပျးဘၣ်တက့ၢ်ဖိ ဒ်န့ၣ် ကဲထီၣ် အံၤန့ၣ် ကဲထီၣ်ထံတခိၣ်လဲၣ် ကဲထီၣ်ခိၣ်နၢ်ဒၣ်လဲာ် ပတသ့ၣ်ညါဝဲဒီးတုၤလီၤန့ၣ် ပထံၣ်ဘၣ်ဘၣ်. ဘၣ်ဆၣ်နာ်က့ ဘၣ်တကၢၢ်မး ဘၣ်ဃးလၢ တၢ်အဲၣ် ဖီခိၣ်မး ဒီးမ့ၢ်တဝဲဆၢဝဲလၢကၠီလီၤ. အဝဲလၢ ဖဲလဲၣ် ကဒီးရံတံၢ် ကဒီးကိးဖိဝဲပျံၤဝဲလဲၣ်, ကိးတီတပျံၤဝဲ, ကိးတီတပျံၤဝဲ, ကဲအဝဲလၢဒ့ဖိနၤမး အဝဲ အိၣ်နီတမံၤဘၣ်, ဆ့ၣ်နီၤဝဲ, ဆ့ၣ်နီၤတဲတခါ လၢနၤမး, အိၣ်ခိးဖိ ဒုးဘၣ်တဲဘၣ်န့ၣ်အီၤကဲ တဲမ့ၢ်ဒိၣ် ခိးကွၢ်န့ၣ်, တဲမ့ၢ်ဒိၣ်လီၤတဲ ပှၤလၢအဝဲ ဒဲမၤတၢ်ခိၣ် ပှၤမုၣ်မဲာ်ခိၣ်ကျဲခိၣ် တနံၤညါပဟဲထံၣ်လိာ်သး အိၣ်ဖှိၣ်တကိး ဒီပုၢ်ဒီဝဲၢ်တံၤဖိတကိးဖိ ပှၤတူၢ်လိာ်ပှၤလၢဖဲသိဖိမတၤဖိ, ဝဲတနၢ်မ့ၢ်အိၣ်ဟဲအီၣ်သ့နီၤ, ရၣ်မိၢ်စ့နၤဝဲ, ကဲ, နဟံးအီၤလဲၣ် ကွၢ်အဟဲ, ကွၢ်ဖဲန့ၣ် ဖဲဒ်စးဒံးကွၢ်န့ၣ်, တၢ်သးအိၣ်နီၤ ယတိၢ်ဝဲနၤဘၣ်န့ၣ် ဆံးလံနၤလဲၣ်, နီၢ် ပှၤကွၢ်ပှၤလဲၣ်, နၢ်လ့ ဟဲဒီးလၢနၢ်လ့အိၣ်ဒီးတဂၤဒီးကဲမီၤလီၤ. တနံၤအံၤ ဟဲတဲဘၣ်ဃးနီၢ်ထးဖိဒီး ကၠီအူကွဲၤ, ကဲ scammer ဖးဒိၣ်ကံဒီး, scammer, scammer အူကွဲၤ Canada, fuck you တဂၤန့ၣ်, တဲလၢယလီၢ်နၤဖးန့ၣ်မ့ၢ်ဧါ, တၢ်မတၤယတအဲၣ်ဒိးတဲအီၤဘၣ်ဒီး, တၢ်ပနီၣ်န့ၢ်ဘၣ် တပာ်ဖျါထီၣ်ဘျီဒီးကျိၣ်စ့ဒီး ပှၤမၤယဲလီၤဒီး ပာ်ဖျါထီၣ်ဝံၤဒီးနီၢ်ထးဖိခံဂၤန့ၣ်, ကဲအီၣ် scammer ယဲန့ၣ် တဂ့ၤအီၤမး ပှၤမၤတၢ်လၢ ပှၤပှၤကလုာ်ဒီကလုာ်ကီၢ် နဟးကဲ scammer ဖးဒိၣ်ယဲန့ၣ် တမ့ၢ်ပှၤမၤစ့တၢ်တဂၤခံဂၤဒီး ပှၤတပာ်ဖျါမဲာ်သၣ်ဒီဒူၣ် ပှၤတတဲလီၤဝဲန့ၣ် အိၣ်တၢ်ကပၤအိၣ်ဒီဒူၣ်, တဲဝဲလၢအိၣ်တဂၤဖိခံဂၤဖိလီၤမး ဒီးတဂၤဖိခံဂၤဖိန့ၣ် နစၢ်ဝါသၢ နဟဲဂီၤစၢ်ဝါသၢ ဒီးသုကျိ ဆိကမိၣ်ဒ် ကအိၣ်ကွဲးဒ်ကွၢ်နီၢ်သးကဘၣ်အံၤလီၤမး တဲလၢ အဝဲဒီပုၢ်ဝဲၢ်သ့ၣ်အဝဲ ကျိၣ်စ့ ဝဲပတၢ်တပာ်အါမနာ်က့ တဘၣ်ခံဘၣ်တပာ်ယဲၢ်မး တၢ်အါဝဲန့ၣ် တကဲးတမှဲပာ်လီၤမး တၢ်မ့ၢ်သးလၢ မၤအီၣ်စကဲမ့ၢ်လံအီၣ်လီအီၣ်က့န့ၣ်အီၤတဂ့ၤဘၣ်မး ပှၤမ့ၢ်မၤလၢအဂၤတပၤ ဟးမၤလၢအဂၤတပၤအီၤတဂ့ၤဘၣ်မး အိၣ်ဒီးတခါဒ်အတဲလၢ Karen Standard တဲဝဲဒၣ် အါ တၢ်တဲဝဲဒၣ်လၢ Karen Standard န့ၣ် မၤတၢ်န့ၣ် ပှၤတဂၤဖိခံဂၤဖိအတၢ်မၤလီၤမး မ့ၢ်ဘၣ်ဒီဒူၣ်တၢ်မၤဘၣ်မ့ၢ်ဧါ ဆိကမိၣ်တဂ့ၤဒီးတခါန့ၣ်မ့ၢ်ဧါ တခါန့ၣ် ဆိကမိၣ်တဂ့ၤ တၢ်လၢပှၤမၤတၢ်န့ၣ် အိၣ်မၤဟါဒီဝ့ၢ်တလၢ ပကလုာ်လိာ်မ့ၢ်ဧါ တဲဒီးတၢ်လဲစိာ်လီၤတၢ် ပှၤ comment ပှၤ subscribe တၢ် ပှၤ follow အီၤ ပှၤဟ့ၣ်ဂံၢ်ဟ့ၣ်ဘါပှၤပာ် ပှၤစူၢ်အီၣ်နာ်အီၣ် မုၢ်တနံၤန့ၣ် တၢ်လၢပှၤဆီၣ်ထွဲမၤစၢၤတၢ်န့ၣ် မုၢ်တနံၤဘၣ်ယဲလၢ ပမၤပှၤညီလၢအဘျီၣ်ကဲ scam ဖးဒိၣ်ယဲမၤန့ၣ် အိၣ်ကွဲးဝဲ တဲထီၣ်တဲလီၤတၢ်န့ၣ် ပှၤတဂၤဖိခံဂၤဖိန့ၣ် အဲၣ်ဒိးယၤလီၤနၤ ပစဲးဖိလီၤနီၤ အဝဲ မ့ၢ်ယဖံးယမၤတၢ်ဒ် တနီၤတဲဝဲလၢ ရံရူလၢပျံၤတၢ်လံမး သီၣ်ဝဲတဘူၣ်လၢ သဲဝဲတဘူၣ်လၢၤဘၣ် တဝဲဒၣ် တိၢ်ဆူဝဲလံ ယတတိၢ်ဆူတၢ်ဘၣ်တၢ်လၢညါန့ၣ် ယအိၣ်ခိးကနၣ်လီၤ တဲပျးနၤလၢ ခီဖျိလၢယအဲၣ်ဒိးတဲပျးသုလၢ နာ်က့န့ၣ်န့ၣ် နထၣ်ဖိန့ၣ် အသ့ၣ်ညါဝဲလီၤ ဘၣ်လၢနထၣ်ဖိန့ၣ် အဃိန့ၣ် ပဒွးလၢ အဝဲဟဲလၢ ယအိၣ် ဒီးအထံၣ်ဘၣ်ဝဲ ယတၢ်အိၣ်သး အီၣ်ဘၣ်လၢဖဲသိဒံး လၢယသမူသကိးဒ်လဲၣ် ဒီးယမၤတၢ်ဒ်လဲၣ်န့ၣ် ထံၣ်ဝဲလၢအမဲာ်လံတကံလီၤ. ဘၣ်ဆၣ်သနာ်က့န့ၣ်န့ၣ် ယသးအိၣ်ဘှံးအီၤဒ်တထံၣ်ဘၣ်ဝဲနီတဘျီဘၣ် အဲၣ်ဒိးထံၣ်ဝဲလၢ ယၤအံၤပှၤအီၣ်သံးဖိအီၣ်မ့ၤဖိလီၤ ဟးတဲနၢ်ထံးနၢ်စိၤတၢ်တဲဟးဂူာ်ဟးဂီၤတၢ်လီၤ. အဃိန့ၣ်န့ၣ် ခီဖျိလၢယမ့မ့ၢ်ပှၤကညီလၢတဲဟးဂူာ်ဟးဂီၤတၢ်န့ၣ်န့ၣ် ယအဲၣ်ဒိးတဲ သရၣ်အိၣ်ကွဲး နဆဲးကျိးပှၤလၢယၤ ဒီး နဟဲရ့ကွၢ်လၢယၤ နဟဲပီကွၢ်လၢယၤ ဒီး နဟဲမၤသကိးကွၢ်တၢ်လၢယၤ ယမၤတၢ်လၢ တၢ်ကရၢ ယမၤတၢ်ဒ်လဲၣ်န့ၣ်န့ၣ် ယဆိကမိၣ်န့ၣ်န့ၣ် နကထံၣ်ဘၣ်မး ဘၣ်မတၤလဲၣ်န့ၣ် ဖွဲ့စည်းဃ့ ဖွဲ့စည်းဃ့ ယပှၤကလုာ် ဂီၤ မၤ ဖွဲ့စည်းဃ့ ဖဲ ယမၤတၢ်ဒ်လဲၣ်န့ၣ်န့ၣ် ဖိနၢ်လိၤဧါ ဖိနၢ်က့ၣ်ဖဲအသ့ၣ်ညါလၢၤဘၣ် တဘၣ်တဲဟးဂူာ်ဟးဂီၤယၤလၢယၤအံၤ ယကဲပှၤအီသံးဖိအီမ့ၤဖိဟးတဲနၢ်စံးနၢ်စိၤတၢ်ဒ်လဲၣ် ယပုၢ်ယဖိဝဲၢ်ဖိသ့ၣ်တဖၣ်န့ၣ် တအဲၣ်ဘၣ် ယလၢယဘၣ်ယလၢနကဘၣ်ဒိဟီ နာ်က့န့ၣ်န့ၣ် အတဲဟးဂူာ်ဟးဂီၤတၢ်လၢပှၤ ကဲပှၤကမျၢၢ်ခါဆူမဲာ်ညါ လၢအပတီၢ်တဂၤလၢအလီၢ်အကျဲန့ၣ်န့ၣ် တၢ်မ့ၢ်တၢ်တီ လဲၤနာ်အီၤကအိၣ်ကွဲးနာ်အီၣ်ဘူးလၢယၤ ယနီၣ်ထၣ်ဖိခံဂၤန့ၣ် မုၢ်တနံၤန့ၣ်န့ၣ် ယဆိကမိၣ်န့ၣ်န့ၣ် နကသ့ၣ်ညါတၢ်စံးဆၢလၢယၤအံၤန့ၣ်န့ၣ် ယမၤတၢ်လၢယပှၤကလုာ်ဂီၤ ကအိၣ်ကွဲးဒ်ပှၤမ့ၢ်သ့ၣ်ညါသ့ၣ်ညါမ့ၢ်ယၤ ယသ့ၣ်ညါဂ့ၢ်လီၤတံၢ်လီၤမး ဝဲ friend ဝဲ friend ဝဲဆူၣ်အိၣ်ချ့ friend ဝဲဆူၣ်အိၣ်ချ့ သုကတဲတၢ်တဂၤကး အဝဲသရၣ်ဝဲမ့ၢ် အဝဲကတဲအါလီၤတၢ်တကဲးကဲးဖိ အဝဲ brother အိၣ်ဘှံးဘၣ်ယဲကဲ အိၣ်ခိၣ်ဒိၣ်ဘၣ်ယဲကဲ မ့ၢ်တတဲအါလီၤန့ၣ်န့ၣ် ယကပ့ၤလီၤ အီလိာ်ကွဲဒၣ် အီလိာ်ကွဲဒၣ်လဲၣ် လၢဖးသိးဖးန့ၣ် ပတဲတုၤလၢကတီၢ်ဖဲအံၤမး အနၢ်ပူၤမ့ၢ်သွံၣ်လီၤဒီးသွံၣ်လီၤန့ၣ် မ့ၢ်သွံၣ်လီၤ သွံၣ်မးတဂၤ မ့ၢ်ဘျီပသ့ပသ့လၢ်ဝဲ အနၢ်ဟူဝဲလီၤ နဝဲဒၣ်တၢ် Facebook နမ့ၢ်အဂၤဒီးထိၣ်ဒီး ကအိၣ်ကွဲးမ့ၢ်မၤလံအီၣ်လီၤအီၣ်တၢ်ခါဆူမဲာ်ညါဒီး ဘၣ်စးထီၣ်ဒိၣ်န့ၣ်ထံပူၤလီၤအဝဲန့ၣ် ယဘၣ်သးလၢနတဲလၢကအိၣ်ကွဲးအဃိလၢ နဘၣ်ကွၢ်လီၢ်ခံတပဲာ် လီၤ. မ့ၢ်တဲဖျါထီၣ် ကဲ မ့မ့ၢ်လၢယၤန့ၣ်န့ၣ် ကယဲၢ်န့ၣ်န့ၣ် တၢ်အိၣ်သးအိၣ်တခါ အဝဲအဲၣ်ဒိးတဲတခါ အဲၣ်ဒိးတဲတခါလၢအဝဲယ brother သးဝါန့ၣ် ဘၣ်လၢလၢ Karen Standard တခါန့ၣ်န့ၣ် အဲၣ်ဒိးလၢပှၤဖီၣ်ထီၣ်လၢမူနါလၢတဂၤ အဲၣ်ဒိးပှၤဖီၣ်ထီၣ်မူနါတဂၤ okay မတၤကဖီၣ်ထီၣ်လဲၣ် ဝဲဒ့ဖိ နအိၣ်လၢတၢ်ချၢတဂၤကဲန့ၣ်ဒီး ဟဲဆ့ၣ်နီၤလၢလၢ ပကဆ့ၣ်နီၤတဲသကိးတၢ်လၢ ဟဲဆ့ၣ်နီၤလၢ လၢလဲၣ် ဟဲဆ့ၣ်နီၤ သရၣ်ဝဲမ့ၢ် န့ၣ်ဒီးလဲၤအိၣ်သးလၢကလီၤဝါလူၢ်ခိၣ်တဂၤဘၣ် ကဲဝဲန့ၣ် တခါန့ၣ်န့ၣ် ပာ်သူၣ်ပာ်သးတဂၤ ဟံးမူဒါတဂၤ တခါန့ၣ်န့ၣ် friend မး ကဲဝဲ ပာ်ထီၣ်အဝဲဒၣ် ကၠီဒိၣ်မိၤစ့ တခါန့ၣ်န့ၣ် ပကဟံးမူဒါတဂၤ မတၤကဟံးမူဒါလဲၣ် အလဲၣ်နာ်က့